ဟါလၢအဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November 11 သီ 2021 မ့ၢ်ဝဲဒၣ် Thursday မုၢ်လ့ၤဧိၤ, ဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ်နီၤ အဲၣ်ဒိးပာ်ဖျါထီၣ်န့ၢ်ဝဲဒၣ်သုနီၤ တၢ်ကစီၣ်အကလုာ်ကလုာ် ဒီးအဆိကတၢၢ်န့ၣ် ကပာ်ဖျါထီၣ်ဝဲဒၣ်သုနီၤ ပှၤလၢအဟ့ၣ်ကူၣ်ဟ့ၣ်ဖးဝဲဒၣ် အောင်ဆန်းစုကြည် လၢဘၣ်ဃးဒၣ်မုၢ်ကျိၤဝဲၤကွာ် လၢအမ့ၢ်ဝဲဒၣ် Australia ဖိနီၤ Sean Turnell ဒၣ်ဝဲနီၤ အတၢ်မူတၢ်ရၢ်န့ၣ်နီၤ တၢ်ကတီထီၣ်ဝဲဒၣ်လၢကွီၢ်ဘျီၣ် လၢအဝဲန့ၣ် ကွီၢ်ဘျီၣ်န့ၣ်လၢ 25 သီအနံၤနီၤ ဒီးအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ တၢ်ဂ့ၢ်ဝဲအံၤတစဲးဖိန့ၣ်လီၤ. ဒီးအဝဲအံၤန့ၣ် မ့ၢ်ဝဲဒၣ် Sean Turnell မ့ၢ်နီၤ လၢအဝဲန့ၣ် သၢဂၤအကျါလၢအကတၢၢ်တဂၤမ့ၢ်နီၤ လၢအဖုၣ်ကတၢၢ်တဂၤနီၤ ဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ဂီၤလၢနီၤ အဝဲပာ်ဖျါထီၣ်အသးလၢနီၤ ကီၢ်ပယီၤနီၤ သုးကွီၢ်ဘျီၣ်ဝဲန့ၣ်နီၤ ဒီး Sean Turnell ဝဲအံၤန့ၣ်နီၤ မ့ၢ်ဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးဝဲဒၣ်နီၤ အောင်ဆန်းစုကြည် ဘၣ်ဃးဝဲဒၣ်လၢနီၤ စီးပွားရေးနီၤ မုၢ်ကျိၤဝဲၤကွာ် စီးပွားရေးအကြံပေး အဝဲမ့ၢ်ဝဲဒၣ်နီၤ ပှၤ Australia ဖိဒၣ်ဝဲနီၤ ဒီးလၢအဝဲန့ၣ် ပာ်ဃုာ်ဒၣ်အဝဲဒီးပှၤဂၤယဲၢ်ဂၤန့ၣ် တဲဒၣ် November 25 သီအနံၤန့ၣ်နီၤ တၢ်ကစးထီၣ်ဒိကနၣ်ဝဲဒၣ်အဝဲသ့ၣ်အတၢ်တီထီၣ်မ့ၢ်နီၤ ဒ်သိးအတၢ်အဝဲန့ၣ်တူၢ်ကွီၢ်မ့ၢ်နီၤ တၢ်တီထီၣ်နီၤ ဒီးပယီၤသုးဒၣ်ဝဲနီၤ ပူထီၣ်လီၤထီၣ်တၢ်ဝံၤအလီၢ်ခံန့ၣ် အဝဲသ့ၣ်ဖီၣ်ဝဲဒၣ် Sean Turnell နီၤ ဒီးတဲဝဲဒၣ်လၢအထံၣ်န့ၢ်ဝဲဒၣ်တၢ်လၢအဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ်နီၤ လံာ်လဲၢ်သ့ၣ်တဖၣ်လၢအဝဲ computer ပူၤနီၤ ဒီးအဝဲပယီၤသုးဒၣ်ဝဲဖီၣ်ဝဲဒၣ်အီၤ လိာ်ကွီၢ်ဝဲဒၣ်အီၤလၢနီၤ အဝဲန့ၣ်တၢ်ခူသူၣ် အတၢ်သိၣ်တၢ်သီတၢ်ဘျၢနီၤ တၢ်ဘျုးအတၢ်သိၣ်တၢ်သီတၢ်ဘျၢနီၤ ပယီၤသုးသ့ၣ်တဖၣ်အံၤနီၤ ဒီးအဝဲန့ၣ်နီၤ ပှၤလၢအဝဲန့ၣ်ကတီထီၣ်ဝဲဒၣ်ယဲၢ်ဂၤန့ၣ်နီၤ တဲဒၣ် အဝဲသ့ၣ်ကကတိၤသၢပှီၤသကိးဝဲဒၣ်နီၤ လၢကခီၣ်ဆၢဝဲဒၣ်နီၤ တၢ်လိာ်ကွီၢ်ဝဲအံၤဒ်လဲၣ်မ့ၢ်နီၤ ဒီး ခဲခဲအံၤန့ၣ်နီၤ အဝဲတၢ်အိၣ်ဆူၣ်အိၣ်ချ့ဒ်ဂ့ၤလီၤမ့ၢ်နီၤ တဲဒၣ်တၢ်အိၣ်ဆူၣ်အိၣ်ချ့ဒ်ဂ့ၤလီၤနီၤ ဘၣ်ဆၣ်ဒီးနီၤ တၢ်မူတၢ်ရၢ်လၢတၢ်လိာ်ကွီၢ်ဝဲဒၣ်အီၤန့ၣ်နီၤ အဝဲန့ၣ် တၢ်မ့ၢ်ထံၣ်န့ၢ်ဝဲဒၣ်လၢနီၤ အတၢ်ကမၣ်အိၣ်န့ၣ်နီၤ ဘၣ်သ့ၣ်သ့ၣ်န့ၣ် အကလီၤဘၣ်ဝဲဒၣ်အဃိနီၤ ဃိၣ်တုၤဝဲဒၣ်လၢ 14 နံၣ်ညါနီၤ အဃိန့ၣ်လၢပယီၤသုးအကွီၢ်ဘျီၣ်ဝဲအံၤန့ၣ်နီၤ တၢ်တီၤတုၤသိတအိၣ်ဘၣ်နီၤ တၢ်လၢပယီၤသုးမီၤစိရိၤနီၤ သ့ၣ်တဖၣ်အံၤ ဒီးပယီၤကလုာ်ဒူၣ်ဒိၣ်စိန့ၣ် တၢ်တီတၢ်လိၤန့ၣ် တမ့ၢ်ဝဲဒၣ်တၢ်လၢအအိၣ်လၢအဝဲသ့ၣ်အ dictionary ပူၤဘၣ်နီၤ နလဲၤတဲအီၤတၢ်တီတၢ်လိၤန့ၣ်နီၤ ဝဲနုာ်လၢအနၢ်ပူၤတပာ်ဟးထီၣ်လၢအဝဲတပာ်လီၤနီၤ ပှၤသ့ၣ်တဖၣ်အံၤဒီး ယတဆိကမိၣ်လၢ Sean Turnell ဒၣ်ဝဲန့ၣ်နီၤ အတၢ်မူတၢ်ရၢ်ဒၣ်ဝဲန့ၣ်နီၤ တူၢ်ကွီၢ်ဝဲကန့ၢ်ဘၣ်နီၤ ဘၣ်မနုၤဃိလဲၣ်နီၤ နမၤတၢ်မ့ၢ်ဘၣ်နာ်က့သ့ၣ်နီၤ တမ့ၢ်လၢအဝဲန့ၣ် အဝဲသ့ၣ်ကပျဲပူၤနၤဘၣ်နီၤ ဘၣ်မနုၤဃိလဲၣ် အဝဲသ့ၣ်အတၢ်ပညိၣ်န့ၣ် ကမ့ၢ်ကဖီၣ်ဃာ်ပှၤသ့ၣ်တဖၣ်အံၤလီၤ ကထၢနုာ်ဝဲဒၣ်လၢဃိာ်ပူၤလီၤနီၤ အဃိသတးန့ၣ် အခီပညီတအိၣ်ဘၣ်နီၤ ယမ့မ့ၢ်ပှၤသ့ၣ်တဖၣ်န့ၣ် ယတလဲၤထီၣ်ကွီၢ်ဘျီ ယတမၤဆိယသးဘၣ် ဘၣ်မနုၤဃိလဲၣ်နီၤ နလဲၤတူၢ်ကွီၢ်နာ်က့သ့ၣ် တၢ်အုၣ်ကီၤတအိၣ်လၢနမၤကမၣ်တၢ်နာ်က့သ့ၣ်နီၤ တလဲၤလဲၤတၢ်ဒၢနုာ်နၤလၢဃိာ်ပူၤလီၤနီၤ အဃိန့ၣ် အဝဲန့ၣ်ဘၣ်ဃးဝဲဒၣ်လၢနီၤ Sean Turnell အဂ့ၢ်မ့ၢ်နီၤ ဒီး ဆူညါတခါန့ၣ်နီၤ အဲၣ်ဒိးပာ်ဖျါထီၣ်ဝဲဒၣ်လၢနီၤ ဒံၣ်မီဆိးနီၤ တၢ်ဒုးဝဲန့ၣ်နီၤ အဝဲန့ၣ်သိၣ်ဒူလီၤစ့ၢ်ကီးဝဲဒၣ်တဂၤနီၤ လၢဒံၣ်မီဆိးတၢ်ဒုးနီၤ ဒီးအဲၣ်ဒိးပာ်ဖျါထီၣ်ဝဲဒၣ်နီၤ ကရံၣ်နံၣ်ကီၢ်စဲၣ်နီၤ ဒံၣ်မီဆိးတၢ်ဒုးဝဲန့ၣ် အဂ့ၢ်အကျိၤတစဲးဖိနီၤ ဒီးတၢ်ဒုးန့ၣ်နီၤ ဆူၣ်ဝဲဒၣ်ကိးမုၢ်နံၤလၢကီၢ်ပယီၤပူၤလီၤနီၤ ဒီး Karenni Nationality Defense Force နီၤ လၢအကဲဝဲဒၣ် ကရံၣ်နံၣ်ဒီကလုာ်နီၤ တၢ်ဒီသဒၢသုးမုၢ်ဒၣ်ဝဲန့ၣ်နီၤ လၢ 2021 လါ November 11 သီအနံၤနီၤ ပာ်ဖျါထီၣ်ဝဲဒၣ်တၢ်ဒုးတၢ်ယၤကဲထီၣ်ဝဲဒၣ်အဂ့ၢ် လၢကရံၣ်နံၣ်ကီၢ်စဲၣ် ဒံၣ်မီဆိးဖဲန့ၣ် ထူလွံၢ်ဘံလး ဒီးပဒိၣ်ငါသဝီဖဲန့ၣ်နီၤ အခီၣ်ထံးတနံၤညါအံၤန့ၣ်နီၤ မုၢ်ဃ့ၢ်လီၤနီၤ အဝဲန့ၣ် 1 နၣ်ရံၣ်မံးနံး 50 ဖဲန့ၣ်န့ၣ်နီၤ ပယီၤသုးလၢအမၤပျီၢ်မၤဂီၤတၢ် မင်းအောင်လှိုင် အဖွဲ့သ့ၣ်တဖၣ်ဒီး အဝဲန့ၣ် ကရံၣ်နံၣ်သုးမုၢ်ဒိၣ်လၢအမ့ၢ်ဒၣ် KA KNDF သ့ၣ်တဖၣ်နီၤ ဘၣ်သဂၢၢ်လိာ်သးနီၤ တၢ်ဒုးကဲထီၣ်ဝဲဒၣ်နီၤ ဒီးတၢ်ဒုးန့ၣ်နီၤ ဝံၤဝဲဒၣ်လၢနီၤ ဟါလီၤခီအဝဲန့ၣ် ဟါလီၤခီ အဝဲန့ၣ် 6 နၣ်ရံၣ်ဃၣ်ဃၣ်မ့ၢ်နီၤ ဟါလီၤခီ 6 နၣ်ရံၣ်ဃၣ်ဃၣ်နီၤ ဒီးအတဲဝဲဒၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ အဟဲထီၣ်ဝဲဒၣ်လၢအဂံၢ်အဘါဒီဒူၣ်ဒီထၢနီၤ လၢကစၢၢ်ခီၣ်ထံးဖဲန့ၣ်နီၤ ဒီးတလၢ်လီၤဝဲအသးလၢကစၢၢ်ဖီခိၣ်နီၤ မ့ၢ်ဝံၤန့ၣ်နီၤ ခးဝဲဒၣ်ကျိဖးဒိၣ်သ့ၣ်တဖၣ်တပျုာ်ဃီနီၤ ဒီးလၢအဝဲန့ၣ်တၢ်ဒုးဝဲန့ၣ်နီၤ အဝဲန့ၣ် မင်းအောင်လှိုင် အသုးမုၢ်သံၣ်ဘိထွံၣ်သ့ၣ်တဖၣ်န့ၣ်နီၤ သံဝဲဒၣ်ဒု 20 မ့ၢ်နီၤ, သံဝဲဒၣ်ဒု 20 နီၤ, ဒီးအဝဲန့ၣ် မ့မ့ၢ်ဝဲဒၣ်လၢနီၤ KNDF နီၤ လၢအဝဲန့ၣ်ထွံၣ်သ့ၣ်တဖၣ်နီၤ ခးဝဲဒၣ်အဝဲသ့ၣ်န့ၣ်နီၤ သိၣ်ဒူစ့ၢ်ကီးလီၤဝဲဒၣ်တဂၤန့ၣ်လီၤနီၤ. အဝဲန့ၣ်နီၤ မ့ၢ်ဝဲဒၣ်နီၤ တၢ်ကစီၣ်လၢအဝဲသ့ၣ်ပာ်ဖျါထီၣ်ဝဲဒၣ် ဒီးပယီၤသုးမီၤစိရိၤသ့ၣ်တဖၣ်န့ၣ်နီၤ အိၣ်ဝဲဒၣ်လၢဒံမီၤစိၤဖဲန့ၣ်နီၤ တၢ်ဒုးကဲထီၣ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်နီၤ ဟံးန့ၢ်ဝဲဒၣ်တၢ်လီၢ်တၢ်ကျဲလၢနီၤ ကစၢၢ်ဒီခိၣ်နီၤ မ့ၢ်ဝံၤန့ၣ်နီၤ ခးလီၤဝဲဒၣ်နီၤ ကျိဖးဒိၣ်သ့ၣ်တဖၣ်တပယူာ်ဃီန့ၣ်လီၤနီၤ. ဒီး သုဘၣ်သးသ့ၣ်ညါဝဲဒၣ်လၢနီၤ တနံၤညါအံၤန့ၣ်နီၤ တနံၤညါအံၤလီၤနီၤ လၢကီၢ်ပယီၤဒီဘ့ၣ်န့ၣ်နီၤ ထွံၣ်ပယီၤသုးသ့ၣ်တဖၣ်အံၤသံဝဲဒၣ်ပှဲၤဒုလဲၣ်နီၤ ယအဲၣ်ဒိးဒုးသ့ၣ်ညါသုမ့ၢ်နီၤ. လၢမူကီၢ်တပၤန့ၣ်နီၤ ပှၤမၤပိၢ်ထီၣ်မ့ၣ်ပိၢ်န့ၣ်နီၤ သံဝဲဒၣ်သၢဒုနီၤ မူကီၢ်တပၤနီၤ. ဒီးတနံၤညါအံၤန့ၣ်နီၤ တလၢ်နီၤ ပှၤလၢအဟ့ၣ်ဝဲဒၣ်တၢ်ကစီၣ်လၢပယီၤသုးသ့ၣ်တဖၣ်န့ၣ်နီၤ တၢ်မၤသံဝဲဒၣ်အီၤသၢဒုနီၤ. ဒီးယိၤဒိၣ်ကီၢ်စဲၣ်နီၤ လၢဖူလီၤအလီၢ်ခံတပၤန့ၣ် သံဝဲဒၣ်တဒုနီၤ. ဒီးအပူၤကွံာ်တနံၤနီၤ လၢအဝဲန့ၣ် လါမဒီးနီၤ မ့ၣ်ပိၢ်ပိၢ်ထီၣ်ဝဲဒၣ်သိလ့ၣ်န့ၣ်နီၤ အသံဝဲဒၣ်တဒု, ဒီးအဝဲန့ၣ် ARA တၢ်ဒုးနီၤ လၢအယၤဒီးဖဲန့ၣ် သံဝဲဒၣ် 15 ဒုနီၤ. မိၢ်ယွၤနီၤ ဒူယါခါအိၣ်ဖဲန့ၣ်တဒုနီၤ. ကရံၣ်နံၣ်နီၤ လၢအဝဲန့ၣ် အပူၤကွံာ်တနံၤန့ၣ်နီၤ လၢကရံၣ်နံၣ်ကီၢ်န့ၣ် ပယီၤသုးသံဝဲဒၣ်အဒု 10 နီၤ. ပလဲနဂါမီၣ်တီၣ်တၢ်ဒုးန့ၣ် သံဝဲဒၣ် 25 ဒုနီၤ. မဟာအောင်မြေ ရပ်ကွက်ရုံးန့ၣ် သံဝဲဒၣ်တဒု, တၢ်စဲးနီၤ ပှၤလၢအမ့ၢ်ဒၣ် ပျူစောထီးအဖွဲ့ နီၤ သံဝဲဒၣ်တဒုနီၤ. ဒီး မီၢ်ဘံၣ်နီၤ မီၢ်ဘံၣ် ဂ့ဖဲန့ၣ် သံဝဲဒၣ်တဒု, မိၢ်ယွၤနီၤ လၢမိၢ်ယွၤ မီၢ်ဘံၣ်တၢ်လီၢ်သ့ၣ်တဖၣ်န့ၣ် အါတက့ၢ်ကဲဒၣ်ကီၢ်ပယီၤတၢ်ခၢၣ်သးဖဲန့ၣ်သ့ၣ်တဖၣ်နီၤ. မိၢ်ယွၤနီၤ အယၤဒီးဖဲန့ၣ် လၢကၠၣ်ဖဲန့ၣ်န့ၣ် သံဝဲဒၣ်တဒုနီၤ. ဒီး လၢ်နီၤ လၢ်န့ၣ် လၢအအိၣ်ဝဲဒၣ်လၢဝ့ၢ်တကူၣ်ပူၤဖဲန့ၣ်နီၤ အဝဲန့ၣ် ပယီၤသုးထွံၣ်လၢအလဲၤပှ့ၤတၢ်န့ၣ်နီၤ သံဝဲဒၣ်ခံဒုနီၤ ဘၣ်ခးသံအီၤ. ကၣ်ပလူးနီၤ ထၣ်တီပျူစၢ်န့ၣ် သံဝဲဒၣ်တဒု, မ့က့ကူလဲသမးန့ၣ် သံဝဲဒၣ်တဒုနီၤ. မိၢ်ယွၤ နၣ်ဒဝီၣ်နီၤ တလးသံဝဲဒၣ်တဒု, စကဲၣ်ရွှေလီ အူကၠံဖဲန့ၣ် သံဝဲဒၣ်တဒု, မိၢ်ယွၤနီၤ လၢယါခါတပၤန့ၣ် သံဝဲဒၣ်တဒုနီၤ, တဝဲၢ်နီၤ တဝဲၢ်ပၤနီၤ မောင်မဲရှောင်တလးနီၤ ဖဲန့ၣ်သံဝဲဒၣ်တဒု, ဒီးဒံမီၤစိၤနီၤ ထူလွံၢ်ဘံလးတၢ်ဒုးဖဲန့ၣ် သံဝဲဒၣ်ဒု 20 နီၤ, ကီၢ်လ့နီၤ ဖဲန့ၣ်န့ၣ်နီၤ ကစၢ်ခးဘၣ်လိာ်သးန့ၣ် သံဝဲဒၣ် 15 ဒုနီၤ. အဝဲန့ၣ်လၢကညီကီၢ်စဲၣ်ပူၤအသံန့ၣ် ကအိၣ်ပှဲၤဒုဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်ဒီးလၢပှၤပာ်ဖျါထီၣ်ဒၣ်သ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်တၢ်လီၢ်သ့ၣ်တဖၣ်လၢကီၢ်ပယီၤတၢ်ခၢၣ်သးနီၤ အဝဲန့ၣ် ပံာ်မးဖဲန့ၣ်နီၤ. ဘျီဒ်န့ၣ် လၢယိၤဒိၣ်ကီၢ်စဲၣ်ဒီးကရံၣ်နံၣ်ကီၢ်စဲၣ်ဖဲန့ၣ် သံဝဲဒၣ်အါကတၢၢ်နီၤ. တနံၤလီၤန့ၣ်နီၤ ခဲလၢာ်ခဲဆ့န့ၣ်နီၤ သံဝဲဒၣ်နီၤ 106 ဒုညါနီၤ, သံဝဲဒၣ် 106 ဒုညါနီၤ. ပှၤသ့ၣ်တဖၣ်အံၤန့ၣ် သံဒီဒူၣ်ဒီထၢနီၤ တလၢာ်တဆၢလၢာ်နီတဘျီဘၣ်နီၤ, သံဟဲက့ၤ သံဟဲက့ၤနီၤ လီၤဂာ်လၢတၢ်ဝံတၢ်ကလၤသ့ၣ်တဖၣ်နီၤ. Okay ဒီးတၢ်ဂုၤတၢ်ဂၤန့ၣ်နီၤ ကီၢ်အမဲရကၤပူၤနီၤ blizzard နီၤ, blizzard န့ၣ် ကဲမတၤဒ်လဲၣ်နီၤ, ပှၤလၢအအိၣ်ဘၣ်လၢနီၤ snow လီၢ်အလီၢ်နီၤ ဟဲအိၣ်ဘၣ်လၢအမဲရကၤဒ်သ့ၣ်ညါလီၤနီၤ. မ့မ့ၢ်လၢပအိၣ်လၢပကစၢ်ထံလီၢ်ကီၢ်ပူၤလၢ ဒဲကဝီၤဒ်ဘၣ်သ့ၣ်သ့ၣ်တသ့ၣ်ညါဘၣ်. Blizzard န့ၣ်နီၤ ကဲဝဲဒၣ် snow လီၢ်နီၤ, snow လီၢ်ဘျီဒ်န့ၣ်နီၤ တၢ်ဂၢၢ်ဘျီဒ်န့ၣ် ကလံၤအူတၢ်နီၤ, ဘျီဒ်န့ၣ်နီၤ ကျိၤမ့ၢ်တလိၤဘၣ်န့ၣ် မူခိၣ်စူၤဃုသ့စ့ၢ်ကီးနီၤ. ဒီး blizzard ဝဲအံၤန့ၣ်နီၤ ခဲခဲအံၤန့ၣ်နီၤ လီၤဘၣ်ဝဲဒၣ်လၢနီၤ ကီၢ်အမဲရကၤနီၤ လၢအမ့ၢ်ဒၣ် Midwest တၢ်လီၢ်သ့ၣ်တဖၣ်နီၤ. Midwest တၢ်လီၢ်န့ၣ်နီၤ ဒ်သိး အဝဲန့ၣ် South Dakota နီၤ, အဝဲန့ၣ် Nebraska နီၤ, Iowa နီၤ, Minnesota တၢ်လီၢ်သ့ၣ်တဖၣ်န့ၣ်နီၤ, ဒီးတဲဝဲဒၣ် blizzard လီၤဝဲဒၣ်နီၤ, ဘျီဒ်န့ၣ်နီၤ တဲဒၣ်ကသူထီၣ်ဝဲဒၣ်အသးဆူအဝဲန့ၣ် လၢကလံၤစိးတပၤနီၤ, လၢ Minnesota ကလံၤစိးတပၤနီၤ. အဃိန့ၣ် ခဲခဲအံၤလၢပအိၣ်တၢ်လီၢ်န့ၣ် တနံၤညါအံၤ snow လီၤဝဲဒၣ်တစဲးတမှဲၤနီၤ, နာ်က့ကလံၤအူဆူၣ်မးနီၤ, ဘျီဒ်န့ၣ် တၢ်ဂၢၢ်ဘၣ်နီၤ, လီၤစးထီၣ်လံနီၤ, ဘၣ်ဆၣ်ဒီးတအါထဲန့ၣ်ဘၣ်, ဘၣ်ဆၣ်ဒီးနီၤ အဝဲန့ၣ် မူခိၣ်ကလံၤသီဝီတၢ်ကစီၣ်သန့လၢ Minnesota ခးသယၣ်ဝဲဒၣ်လၢနီၤ snow ကလီၤတုၤဝဲဒၣ်လၢနီၤ 4 လဲမး 5 လဲမးဒီး 6 လဲမးဃၣ်ဃၣ်ညါဒီး ကမ့ၢ်ဝဲဒၣ်အါတက့ၢ်လၢနီၤ ကလံၤစိးတပၤ, ဒီးတနံၤညါအံၤန့ၣ်နီၤ တဲဒၣ်ဘၣ်သ့ၣ်သ့ၣ်နီၤ ပဝဲလၢအအိၣ်ဝဲဒၣ်လၢ Midwest တၢ်လီၢ်မ့ၢ်ဂ့ၤ Minnesota မ့ၢ်ဂ့ၤ ကကွၢ်ဆၢၣ်မဲာ်ဘၣ်ဝဲဒၣ်လၢနီၤ snow လီၤတီၢ်နီၤ, snow လီၤတီၢ်ယုၢ်နီၤ. အဃိသတးန့ၣ် blizzard ဆၢကတီၢ်န့ၣ်နီၤ တလိၣ်ဟးထီၣ်က့ၤလီၤဘၣ်, တလိၣ်နီၣ်ကါဘၣ်နီၤ. အဝဲန့ၣ် နတထံၣ်ဝဲဒၣ်ကျဲဘၣ်နီၤ, ပှၤနီၣ်သိလ့ၣ်န့ၣ် ယၤအိၣ်ဝဲဒၣ်ဒီးအကျိၤယၤ နတထံၣ်အကျိၤဘၣ်. ဘျီဒ်န့ၣ် တၢ်ခံနီၤ နကွၢ်ဒၣ်လၢအမဲာ်ညါတဖျါလီၢ်ခံတဖျါဘၣ်မ့ၢ်နီၤ. အဃိန့ၣ် dangerous အလီၤပျံၤဝဲဒၣ်ဒိၣ်မးနီၤ. တဘျီန့ၣ် ယလဲၤဝဲဒၣ်လၢ Saint Paul လၢအဝဲန့ၣ် Little Canada ဖဲန့ၣ်နီၤ, အဝဲန့ၣ် interpreter agency အိၣ်တခါ အမံၤမ့ၢ်ဝဲဒၣ် Arch မ့ၢ်ဧါနီၤ. ဘျီဒ်န့ၣ် ယဒၢနွံလါညါ, ယဒၢနွံလါညါနီၤ, ယလဲၤဝဲဒၣ် orientation နီၤ, တၢ်မၤလိကန့ၣ် ကစးထီၣ်တၢ်မၤမ့ၢ်နီၤ orientation ဘျီဒ်န့ၣ် ယဟဲက့ၤဟါလီၤခီန့ၣ် 6 နၣ်ရံၣ်နီၤ, ယဟဲက့ၤနီၣ်ကါန့ၣ် blizzard လီၤတထံၣ်န့ၣ်နီၤ, ယဟဲက့ၤဟးထီၣ်ဝဲဒၣ်လၢ Minneapolis အမဲာ်ညါတစဲးလီၤန့ၣ် ခံသူညါနီၤ, ကျဲသ့ၣ်န့ၣ်နီၤ ကွၢ်တဖျါလၢၤဘၣ်နီၤ, ကျဲသ့ၣ်န့ၣ်နီၤ မ့ၢ်အလဲၤတပၤအက့ၤတပၤ, ဘၣ်မနုၤဃိန့ၣ် ကျဲန့ၣ်အိၣ်ဝဲဒၣ်ကါအလဲၤတပၤ ဒီးကါအဟဲတပၤမ့ၢ်ဧါနီၤ. ဘျီဒ်န့ၣ်လၢအကပၤန့ၣ် ဒ်သိးတၢ်ပျီပူၤလၢအဝဲန့ၣ် ပှၤဖဲးဝဲဒၣ်မတၤဒ်လဲၣ် ပှၤသူၣ်ဝဲဒၣ် ဘူးခ့ကျီအလီၢ်သ့ၣ်ယါ အဃိသတးန့ၣ် နအိၣ်လၢကျဲဖီခိၣ် နတသ့ၣ်ညါ, အိၣ်လၢကျဲဖီလာ် တသ့ၣ်ညါဘၣ်, တၢ်လီၤညါထံခံသူနီၤ, ကလံၤအူအီၤဒ်န့ၣ်ဆူၣ်ပၠးနီၤ. ဘျီဒ်န့ၣ် snow အီၤဒ်န့ၣ်တီၢ်နီၤ, နနီၣ်ကါချ့ချ့တဘူၣ်ယံၤဘၣ်, နနီၣ်တသ့ယံၤဘၣ်, သိလ့ၣ်အီၤဒ်န့ၣ် ဟဲလၢတပၤန့ၣ် လီၤပျံၤသပှၢ်လီၤနီၤ. ဖဲန့ၣ်န့ၣ် ယကွၢ်ဒီးတဖျါနီတမံၤဘၣ်နီၤ, ယဟီၣ်ညါနီၤ, ယဆိကမိၣ်သး တဘျီညါအံၤဒ်ယၤ ယကဲထီၣ်လၢ ပှၤမိၢ်ဒၢသဲပြဲၢ်လံနီၤ. နကွၢ်ဝဲဒၣ်လၢအဝဲန့ၣ် ယိၤသဲပြဲၢ်ခါန့ၣ် ပှၤမိၢ်ဒၢကဲထီၣ်သဲပြဲၢ်, ယဆိကမိၣ်ဒ်ဘၣ် တဘျီညါအံၤဒ်ယၤဒ်ယကဲထီၣ်ဝဲဒၣ် မိၢ်ဒၢသဲပြဲၢ်လံ ဒၢနွံလါညါန့ၣ်နီၤ. ကွၢ်တဖျါနီတမံၤဘၣ်, ကါ truck ဖးဒိၣ်မ့ၢ်ဟဲန့ၣ် ပှၢ်ယဘၣ်ယိၣ်လၢကတၢၢ်ယကါလီၤနီၤ, ယဘၣ်ယိၣ်လၢယကါကဖျိးဒီး အဝဲသ့ၣ်မ့ၢ်ဟဲအဂံၢ်ဆူၣ်ယၤန့ၣ်နီၤ, ကလံၤအူန့ၣ် ဘူၣ်ကဖျိးနီၤ. ဟီလဲလူဟဲက့ၤနီၣ်ကၢ်န့ၣ်နီၤ, 2 နၣ်ရံၣ်တခီဃၣ်ဃၣ်ညါနီၤ, တုၤလီၤဝဲဒၣ်လၢအဝဲန့ၣ် အဝဲန့ၣ် တလၢကွံာ်ဝဲဒၣ်လၢ Minneapolis ဖဲန့ၣ် ယထံၣ်ဝဲဒၣ်သိလ့ၣ်တခိၣ်နီၤ, ဟဲထီၣ်ဝဲဒၣ်လၢသဝီလၢအအိၣ်လၢကျဲပၤယန့ၣ်တဖျၢၣ်. ဘျီဒ်န့ၣ် ယပီၣ်ထီအခံလီၤနီၤ, အခံအမဲာ်အိၣ်ကပီၤတၢ်န့ၣ် ယပီၣ်ထီအခံလီၤနီၤ, နကွၢ်မဲာ်ညါတဖျါနီတစဲးဒီးနီၤ. ဘျီဒ်န့ၣ် ဟီလဲလူလၢကျဲဒီဘိလီၤ ဟဲက့ၤတုၤဝဲဒၣ်လၢ Grand Falls မးန့ၣ် snow လီၤမး, တုၤလၢယသံတဲ ယမ့ၢ်သ့ၣ်ညါ blizzard န့ၣ် လ့တက့ၤယတနီၣ်ကါဘၣ်နီၤ, လ့တက့ၤတလိၣ်နီၣ်ကါဘၣ်နီၤ, လီၤပျံၤသပှၢ်လီၤမ့ၢ်နီၤ, မ့ၢ်တသ့အလီၢ်ဘၣ်န့ၣ် နကသံမ့ၢ်နီၤ, အဃိသတးန့ၣ် Thank you. တဒု အဒု 106 ဒုညါနီၤ သံဝဲဒၣ်. နဘၣ်ခးအီၤလီၤပယီၤန့ၣ် နဘၣ်ခးအီၤလီၤနီၤ, ထွံၣ်သ့ၣ်တဖၣ်န့ၣ် လီၤတံၢ်လီၤ တၢ်လၢပယီၤန့ၣ် နမၤဘၣ်နာ်က့လၢပယီၤတၢ်အိၣ်မူန့ၣ် နမၤတၢ်ဘၣ်တအိၣ်ဘၣ်နီၤ. တၢ်လၢပယီၤန့ၣ် မတဲဒၣ် နယီၢ်ဘၣ်အ့ၣ်အီၤဒီးနီၤ ငါလံနီၤ, အယီၢ်ဘၣ်နအ့ၣ်အီၤဒီးငါလံမ့ၢ်ဧါ. How many do you sleep a day? ယၤန့ၣ် ယမံတနံၤန့ၣ် ကနၣ်စး ယမံလၢ 12 နၣ်ရံၣ်နီၤ, 6 နၣ်ရံၣ်သ့ၣ်ယပၢၢ်ထီၣ်လီၤ. ညီနုၢ်လံမ့ၢ်နီၤ, ညီနုၢ်လံ. Okay, တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ, ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်န့ၣ်လီၤနီၤ. တၢ်ဘျုးကိးဂၤဒဲး နၤလၢအဂ့ၤ, bye bye.